နီၣ်, ကျါတိၢ်, ကျါနီၣ်, ကိးဝဲယလဲၣ်, ကျါ, ကျါတိၢ်, လၢအံၤန့ၣ်ကျါတခါအံၤန့ၣ်ကျါ, ပှၤကညီကိးလၢကျါ, ထီၣ်တိၢ်, မ့ၢ်ဝဲ, ကျါဝဲပှၤကျီနီၣ်န့ၣ်, တံၤအိၣ်ဒီးအဃ့ၢ်တဘ့ၣ်, ဒီးအကျါတဘ့ၣ် ဖးထီ, လၢပှၤကညီ ခဲခုကျီနီၣ်အကျါ, ကျီနီၣ်အကျါ, နတဖဲဘၣ်ခုနီတဘျီဘၣ်နီၤ, ဖဲဘၣ်နီတဘျီဘၣ်အံၤ, တကျီဘၣ်နီၣ်နီတဘျီဘၣ်နီၤ, တကျီဘၣ်နီၣ်နီတဘျီဘၣ်အဃိန့ၣ်, ဟဲသ့ၣ်ညါလၢအံၤလီၤ. ထီၣ်ထီၣ်အံၤဘျီ နကျီနီၣ်အံၤ, နကျီပျးထံ, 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 မ့မ့ၢ်လၢ ပှၤကျီဒ်လဲၣ်, ပှၤကျီဒ်, နီၣ်ဒိၣ်, အဟးကျီဒီးနီၣ်သံစဲ နသူၣ်ဒၣ် နမၤဟီၣ်ခိၣ်, နသူၣ်ဒၣ် နမၤဒီး နကျီဒီး ဆံးဆံးဖိ, ကျါ, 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 ကျါပှၤကျီ, တၢ် မ့ၢ်ဒိၣ်န့ၣ်တစဲးဖိကိးညါစဲး, အိၣ်အမျိုးမျိုးလီၤမး, မ့ၢ်ဧါ, အဆံးအိၣ်အဒိၣ် အဒိၣ်န့ၣ်ယအိၣ်, မ့ၢ်တလိၣ်, နကိးညါန့ၣ်ဃဲၤဒ်နီၤ, ပှၤကျီနီၣ်ဃီလဲၣ်, ပှၤကျီနီၣ်, ပှၤကျီနီၣ်ပှၤထဲနီၣ်အဂီၢ်န့ၣ်, ပှၤကျီနီၣ်ပှၤထဲနီၣ်အဂီၢ် OK, တံၤတၢ်ဘျုးနီၤ, တၢ်ဘျုးဖးဒိၣ် တၢ်ဘျုးဖးဒိၣ်.